ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်လံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါဒုး ကမ့ၢ်ဝဲတၢ်ဂ့ၢ်တၢထံၣ်န့ၣ် ကဘၣ်ဃးဝဲဒၣ်ဒီးသုးမီၤစိရိၤ အတၢ်ဟဲဆီလီၤသးတုၤဝဲဒၣ်လၢကိးနွဲၣ်သဝီ ဖဲကီးတရံးဝ့ၢ်အကပၤလံ ဒီးဆီလီၤသုးဖဲန့ၣ်နီၤ, လၢကစဲးဟဲထီၣ်ဝဲဆူရၤမတံအဂီၢ်န့ၣ် ဂုာ်ကျဲးစၢးဝဲလဲၤလိာ် ဒီးဘီၣ်က့ၤထီၣ်ဝဲတူာ်ဂ့ၢ်တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢပိာ်ထွဲထီၣ်အသးလၢ ရၤမတံဝ့ၢ်ပူၤသုးမီၤစိရိၤ ခလရ 275 အပှၤလၢအဃ့ၢ်ဖျိး လဲၤအိၣ်ဝဲဒၣ်ဖဲကီၢ်ဆၢတိၤနီၣ်ဂံၢ်ခံ အခီၣ်ထံးသ့ၣ်တဖၣ်န့ၣ် ခဲပှၤလၢလဲၤမၤစၢၤတိစၢၤဝဲဒၣ်တၢ်အီၣ်တၢ်အီ ဒီးလဲၤဆၢခိၣ်သူၣ်နုာ်ဝဲတၢ်အီၣ်တၢ်အီသ့ၣ်တဖၣ်န့ၣ် မ့ၢ်ဝဲဒၣ် BGF အပှၤသ့ၣ်တဖၣ်န့ၣ်လီၤ. လၢပျိးလံလီၢ်က့ၤအသးလၢ KNA အပှၤသ့ၣ်တဖၣ်န့ၣ်လီၤ. ဒီးရၤမတံဝ့ၢ်တၢ်အိၣ်သးခဲအံၤတဆံးတက့ၢ်တၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢ အဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်လီၤလၢအဝဲဒၣ်ပသ့ၣ်ညါလၢ ယိၤဒိၣ်ကီၢ်စဲၣ်ကလံၤစိးတကပၤ ပသ့ၣ်ညါဝဲဒၣ်လၢ ကခ့ၣ်တၢ်သဘျ့သုးမုၢ်ဒိၣ်ဒီး အဝဲဒၣ်တအါ အဝဲ တၢ်ထူၣ်ဖျဲးသုးမုၢ်ဒိၣ် ခီပညီ KIA ဒီး TNLA အဝဲသ့ၣ်တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်လၢ အဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ်တၢ်သူၣ်ထီၣ်ဝဲဒၣ်ဘၣ်ဃးဝဲဒၣ်ဒီး အဝဲတၢ်ရ့လိာ်မုာ်လိာ်အဝဲၤဒၢးအတၢ်ဂ့ၢ်တၢ်ကျိၤအဃိန့ၣ်နီၤ ကလုာ်ဒူၣ်ဖီၣ်စုကဝဲၤခံဖုတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်လၢတၢ်ဂ့ၢ်လၢကိးခၣ်ဟီၣ်ကဝီၤပူၤ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်ဖဲလၢတလၢၤကီၢ်စဲၣ် ကၠၣ်မယီအကီၢ်ဆၣ် ပသ့ၣ်ညါဝဲဒၣ်လၢသၣ်ကလီၢ်နီၤ အဝဲသၣ်ကလီၢ်အသဝီဖဲဖဲန့ၣ် သီခါလၢအအီၣ်ဖၠၣ်ဖဲန့ၣ်တပၤန့ၣ်နီၤ သုးမီၤစိရိၤခးသံဝဲဒၣ်ဒီး sniper အဂ့ၢ်တၢ်ဂ့ၢ်တၢ်ကျိၤန့ၣ်လီၤ. တချုးဒံးလၢပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ကလဲၤကဒါတၢ်ကစီၣ်ပိာ်ထွဲဘၣ်ထွဲဘၣ်ဃးဒီးမဟါကလၢတၢ်ဂ့ၢ်လၢကဲထီၣ်သးလၢ KNU ဒူသထူၣ်ကီၢ်ရ့ၣ်ဖၣ်အၣ်ကီၢ်ဆၣ်လၢပသ့ၣ်ညါလၢအဝဲဒၣ် ဟးတရံးသဝီကရူၢ်နီၤ ပသ့ၣ်ညါဝဲဒၣ်နိၣ်လီၤပျီသဝီန့ၣ်နီၤ ကရူၢ်ခိၣ်မဟါကန့ၣ် ယကိးအမံၤကမၣ်တကဲးနီၤ အမံၤတမ့ၢ်လၢတံကၠီၤအ့ဘၣ် အမံၤမ့ၢ်လၢတံကၠီၤဟ့နီၤ အမံၤလၢတံကၠီၤဟ့ အတၢ်ဂ့ၢ်တၢ်ကျိၤအံၤန့ၣ် ဆၢကတီၢ်ခဲအံၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဟံးထီၣ်ဖီၣ်ထီၣ်ဝဲမူဒါ လဲၤမၤနီၣ်မၤဃါဝဲဒၣ်လံမ့ၢ်နီၤ အခီပညီန့ၣ်ဒီးအဝဲ တၢ်ဂ့ၢ်လၢကဲထီၣ်သးန့ၣ် အမ့ၢ်တီလီၤ. ဘၣ်ဆၣ်သနာ်က့ တၢ်ဂ့ၢ်လၢကဲထီၣ်သးခီၣ်ထံးခီၣ်ဘိဒ်လဲၣ် ဒီးတၢ်မၤသးဒ်လဲၣ်အီၤဒ်န့ၣ် ပတထံၣ်ထွဲလၢပမဲာ်ဘၣ် ဒီးပကကွၢ်က့ၤလၢအဝဲဒၣ်ဘၣ်ဃးလၢပှၤဟံးမူဒါလၢတဖၣ် အခဲအံၤန့ၣ် အဝဲသ့ၣ်ဟံးထီၣ်ဖီၣ်ထီၣ်ဝဲမူဒါလံ ဒီးရဲၣ်သဲလီၤမၤနီၣ်မၤဃါဝဲလံ လဲၤဝဲလံမ့ၢ်နီၤ ပသ့ၣ်ညါဝဲဒၣ်လၢသုးခိၣ်ဖးဆံးဒီးပှၤသ့ၣ်တဖၣ်န့ၣ် လဲၤဝဲလံ ဒီးလဲၤကွဲးနီၣ်ကွဲးဃါဝဲဘၣ်ဃးလၢကရူၢ်ခိၣ်ဝဲန့ၣ် အတၢ်ကဲထီၣ်ဝဲ အဝဲတၢ်စုတလၢခီၣ်တလၢတုၤလၢတၢ်သံပတီၢ်န့ၣ် ဘၣ်မနုၤဃိတၢ်ဂ့ၢ်တၢ်ကျိၤမတၤလဲၣ်မ့ၢ်နီၤ. အဃိဒီးလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် အဝဲအီၤဒ် ပဝဲဒၣ်ပမၤတၢ်ကစီၣ်ဒ်န့ၣ် တမ့ၢ်လၢပကဲဝဲဒၣ်ပီၣ်ရီ ပကဲဝဲဒၣ်တရားသူကြီးဘၣ်အဃိန့ၣ် ပဟံးထီၣ်ဂ့ၢ်ထီၣ်ဖီၣ်ထီၣ်မူဒါတသ့ဘၣ် အိၣ်ဒၣ်လၢပဘၣ်ရၤလီၤတၢ်ကစီၣ် ဒီးပတၢ်ကစီၣ်ဒ်န့ၣ် အမ့ၢ်ဧါတမ့ၢ်ဧါ လီၤတံၢ်တလီၤတံၢ်အီၤန့ၣ် ပဘၣ်ဃိထံ ဒီးအဝဲဒၣ်ပှၤဆှၢတၢ်ကစီၣ်ဒ်န့ၣ် ဟဲလၢအဘၣ်ဟဲဝဲဒၣ်အဂ့ၢ်အကျိၤယံမ့ၢ်နီၤ. ခီပညီန့ၣ် မ့တမ့ၢ်လၢသက်သေမျက်မြင်လၢဟဲလၢကလံၤကျါန့ၣ် ပဆၢတဲာ်အီၤတသ့စ့ၢ်ကီးဘၣ်. တၢ်ကစီၣ်န့ၣ် မဟါကန့ၣ် ဟဲဝဲဒၣ်လၢအဝဲဒၣ် လၢပှၤလၢအသံတဂၤဒူၣ်ဖိထၢဖိဒီးအဝဲ မၢပာ်ဖျါစၢၤမ့ၢ်နီၤ. ယဲန့ၣ်စ့ၢ်ကီးဒီး ယပာ်ဖျါစၢၤန့ၣ် တမ့ၢ်လၢယတဲဆူၣ်တဲဆါဘၣ်. ခီပညီဒ်တၢ်သိၣ်တၢ်သီအိၣ်ဝဲအသိးဒီး တၢ်ဟံးထီၣ်ဖီၣ်ထီၣ်မူဒါဒ်ခဲ ပှၤဘၣ်မူဘၣ်ဒါသ့ၣ်တဖၣ်မၤဝဲလံမ့ၢ်နီၤ. အဃိသတးဒီး ခါလၢကဟဲတၢ်လၢကလဲၤသးဆူမဲာ်ညါန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကစဲးမၤဝဲအဂီၢ်ဒ်န့ၣ် ပကကွၢ်က့ၤလၢတၢ်အိၣ်သးန့ၣ်လီၤ. မဟါကဒီးဘိးဘၣ်ရၤလီၤဝံၤလံမ့ၢ်နီၤ. Okay နီၢ်နီၢ်ဒ်န့ၣ် ကလဲၤသးဒ်သိးလၢသဝီဖိတနီၤ တူၢ်ဘၣ်ဝဲဒၣ်လၢတၢ်ဂ့ၢ်တၢ်ကျိၤဘၣ်တနီၤနီၤန့ၣ် ဘၣ်တၢ်အိၣ်လီၤဘံၣ်လီၤဘၢအအိၣ်မ့ၢ်နီၤ. အဃိန့ၣ် တထံၣ်အမၤဆၣ်တဒ့ ဒ်နအိၣ်လီၤဘၢယံာ်ထီၣ်ယံာ်ထီၣ်လီၤဒ်န့ၣ် တၢ်ကစီၣ်န့ၣ် မ့ၢ်တဟးထီၣ်လၢၤဘၣ်လီၤဒ်န့ၣ် အခီပညီန ပျးက့ၤသက်သေမျက်မြင်တန့ၢ်လီၤဒ် အဃိသတးန့ၣ် ဒ်သိးလၢ ကမ့ၢ်ဝဲတၢ်ဂ့ၢ်တခါလၢပပာ်ဖျါထီၣ်စၢၤဝဲဒၣ် အဝဲန့ၣ်မ့ၢ်စ့ၢ်ကီး တၢ်ကဲထီၣ်သးဒ်န့ၣ် တမ့ၢ်ထဲလၢ ဟီၣ်ကဝီၤတခါတကးဘၣ် ဒီပုၢ်ဝဲၢ်ဒီဒူၣ်လီၤနီၤ. လၢပကညီကျါမ့ၢ်ဂ့ၤန့ၣ် ပကညီနာ်က့ ကီၢ်ရ့ၣ်ကီၢ်ဆၣ်ဒီဒူၣ် တၢ်လီၢ်တဟီၣ်ကဝီၤလဲၣ်န့ၣ် တၢ်လီၢ်န့ၣ်တဲတသ့ဘၣ်မ့ၢ်နီၤ. တၢ်ကဲထီၣ်သးဒ်အိၣ်ဒီဒူၣ်လီၤမ့ၢ်နီၤ. အဃိသတးန့ၣ် Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တခါန့ၣ်ဒီး ခဲဒီး ပှၤဘၣ်မူဘၣ်ဒါလၢနပၤဒီး ဟံးထီၣ်ဖီၣ်ထီၣ်ဝဲလံမ့ၢ်နီၤ. အဝဲကသ့ကရဲၣ်ကျဲၤဝဲ ကမၤဘၣ်ဝဲဒီးက ရၤလီၤက့ၤဝဲဒီးကဆၢတဲာ်ဝဲဒ်လဲၣ်အီၤဒ်န့ၣ် အိၣ်ဝဲလၢအသ့ၣ်စုပူၤလီၤမ့ၢ်နီၤ. အဝဲလၢတၢ်ကရၢကရိတဖၣ်တၢ်ဖံးတၢ်မၤလီၤ. Okay ပဝဲဒၣ်န့ၣ် ပကဘၣ်လဲၤလၢပတၢ်ကစီၣ်ပတၢ်ဂ့ၢ်တၢ်ကျိၤလီၤ. တၢ်ကစီၣ်ဒ်န့ၣ် တၢတခါန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤသ့ၣ်တဖၣ်န့ၣ် ဟဲတုၤဝဲဒၣ်ဖဲ ကိးနွဲၣ်သဝီဒီးဆီလီၤသးဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤဝဲဒၣ်ဘၣ်တၢ်ကွဲးလီၤဝဲလိၤလိၤလၢ KIC အတၢ်ကစီၣ်လီၤမ့ၢ်နီၤ. အဝဲဒၣ်ပမ့ၢ်တဲလိၤလိၤန့ၣ် ဟးထီၣ်ဝဲလၢန့ၣ် ဒီးတၢ်ကစီၣ်အဂၤတနီၤစ့ၢ်ကီးမဟါဂၤန့ၣ် ဟးထီၣ်ဝဲလီၤပလိာ်ဃုာ်အသးစ့ၢ်ကီး ဒီး KIC တၢ်ကွဲး ဒီးတၢ်ကွဲးတနီၤဒ်န့ၣ် ဖျါလၢတၢ်ဒုးကဲထီၣ်ဒ်အကွဲးဖျါအိၣ်ဝဲတနီၤန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ပသ့ၣ်ညါဝဲလၢကီးတရံးကီၢ်ဆၣ် လၢမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဖဲကီးတရံးဝ့ၢ်ကပၤ ကိးနွဲၣ်သဝီလၢအအိၣ်ဖဲဒၣ်အ့ရှါကျဲမုၢ်ကပၤန့ၣ်မ့ၢ်နီၤ. Okay သုးမီၤစိရိၤဟဲထီၣ်ဟံးန့ၢ်ဝဲတၢ်လီၢ်ဖဲန့ၣ်န့ၣ်လံဒီး ဟဲဆီလီၤအသးဖဲသဝီပူၤန့ၣ် နီၣ်ဂံၢ်ကအိၣ်ဝဲဒၣ်အဂၤ 200 ဃၣ်ဃၣ် ဟဲဃုာ်ဝဲဒၣ်ဒီး ဟဲစိာ်ဃုာ်ဝဲဒၣ်ဒီး အဝဲသုးကါသုးထးသ့ၣ်တဖၣ်န့ၣ်လီၤ. ဖဲရၤမတံ ဒ်သိးအဝဲသ့ၣ် တၢ်ရဲၣ်တၢ်ကျဲၤအိၣ်ဝဲလၢကလဲၤထီၣ်ဝဲဒၣ်ဆူရၤမတံအဂ့ၢ်န့ၣ် တၢ်ဘၣ်တၢ်ကွဲးလီၤဝဲတၢ်ကစီၣ်ဖဲလါအ့ဖြ့ၣ် 14 သီ 2024 အနံၤအဆၢကတီၢ်ခဲအံၤ ကိးနွဲၣ်သဝီပူၤ သုးမီၤစိရိၤသုးနီၣ်ဂံၢ်ကအိၣ်ဝဲ 200 ဘျဲၣ်ဃၣ်ဃၣ် ဟဲဆီ အဝဲသ့ၣ်ဟဲထီၣ်စးထီၣ်ဆီလီၤဝဲအလီၢ်အကျဲဖဲ အဝဲ ပူၤကွံာ်မဟါကတနံၤ လါအ့ဖြ့ၣ် 13 သီ 2024 အနံၤန့ၣ်လီၤ. အဝဲသ့ၣ်ဟဲတုၤ လၢကျဲ အဝဲ လၢကလူၤထီၣ်က့ၤဝဲဒၣ်စ့ၢ်ကီးလၢရၤမတံအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲအါမး ခဲအံၤဒုးအိၣ်လၢသဝီပူၤတနီၤ တနီၤန့ၣ်အိၣ်ဝဲလၢအ့ရှါကျဲမုၢ်ခိၣ်န့ၣ်လီၤ. ဖဲအပူၤကွံာ် လါ December ပသ့ၣ်ညါလၢလါ December အလၢာ်အဆၢကတီၢ်အခါန့ၣ် ပသ့ၣ်ညါလၢ 2022 နံၣ်အဆၢကတီၢ်အခါန့ၣ် လၢ 2022 လံမ့ၢ်နီၤ အခါန့ၣ် တဲဝဲဒၣ်ဒ်အံၤမ့ၢ်နီၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲဒၣ်ဖဲကီးနွဲၣ်သဝီအဃိ ကီးနွဲၣ်သဝီပူၤ သုးမီၤစိရိၤတဖၣ်ခးလီၤဝဲကျိဖးဒိၣ် ဟဲတၢၤလီၤစ့ၢ်ကီးဒီးမ့ၣ်ပိၢ်ဒီးကဘီယူၤအဃိ သုးမီၤစိရိၤ အတၢ်မၤတၢ်စုဆူၣ်ခီၣ်တကးအံၤအဖီခိၣ်အဃိ သဝီဖိတနီၤ အဝဲသုးသဒၢအသးက့ၤလီၤအိၣ်တဘူၣ်ဒံးဘၣ်ဒီး ဟးထီၣ်က့ၤဝဲဒၣ်သဝီပူၤ သုးလီၢ်သုးကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သဝီဖိတနီၤအိၣ်တ့ၢ်ဒံးဝဲန့ၣ်လီၤ. မ့မ့ၢ်ခဲအံၤတဘျီဒုး သ့ၣ်ညါလၢသုးမီၤစိရိၤသ့ၣ်တဖၣ်ဟဲထီၣ်ကဒီးအါန့ၢ်ဒံးအလီၢ်အစးတဖၣ်အစးဒီး ဟဲနုာ်လီၤအိၣ်လၢသဝီပူၤအဃိ သဝီဖိတအိၣ်ဝဲလၢသဝီပူၤနီတဂၤလၢၤဘၣ် ဒီးပှၤလၢအဃ့ၢ်တၢ်ဒုးလၢကီးနွဲၣ်သဝီဖိတဂၤ ပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ်လီၤ. စးထီၣ်ဖဲ လါအ့ဖြ့ၣ် 13 သီ 2024 အနံၤန့ၣ် သုးမီၤစိရိၤတဖၣ်စးထီၣ်ဟးခးလီၤကျိဖးဒိၣ်လၢကီးနွဲၣ်သဝီပူၤဒီးတၢ်လီၢ်အဂၤဖဲန့ၣ်အခါ သဝီဖိအိၣ်ဒံးလၢသဝီပူၤပှၤပှၤဂၤလီၤ. အအံၤတဘျီဒုးတဲဝဲ ဃ့ၢ်လၢာ်လံ ဒီးသုးကါတဖၣ်ဒီဒူၣ်စ့ၢ်ကီး ဒီးသုးမီၤစိရိၤသ့ၣ်တဖၣ်ဟဲနုာ်လီၤဃုာ်ဒီးသံချပ်ကားသ့ၣ်တဖၣ် ဟဲနုာ်လီၤဝဲဒၣ်လၢ ကီးနွဲၣ်သဝီပူၤအံၤ အနီၣ်ဂံၢ်ကအိၣ်ဝဲ 200 ဘျဲၣ်ဃၣ်ဃၣ်န့ၣ်လီၤ. တနီၤအိၣ်ဝဲလၢသဝီပူၤ ဒီးတနီၤဟံးန့ၢ်ဝဲတၢ်လီၢ်လၢအ့ရှါကျဲမုၢ်ခိၣ် ဒီးဘှီက့ၤထီၣ်ဝဲ ကီးနွဲၣ်သဝီကပၤအ့ရှါကျဲမုၢ်ခိၣ်တိၤဖဲဝဲန့ၣ် တၢ်သ့ၣ်ညါလၢကီးနွဲၣ်တိၤန့ၣ် ဘၣ်တၢ်ဘှီက့ၤထီၣ်ဝဲလၢ မီၤစိရိၤသ့ၣ်တဖၣ်ကစဲးဟဲထီၣ်ဝဲဆူမဲာ်ညါန့ၣ်လီၤ. သုးမီၤစိရိၤသုးတဖၣ်ဖဲအပူၤကွံာ်လါ December ဖဲအပူၤကွံာ်လါ December အလၢာ်အခါန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်မၤတဲာ်ကွံာ်ဝဲဒၣ်အ့ရှါကျဲမုၢ်ကီးနွဲၣ်တိၤဝံၤ ဆၢကတီၢ်ခဲအံၤသုးမီၤစိရိၤအသုးသ့ၣ်တဖၣ်မ့ၢ်နီၤ ဂုာ်ကျဲးစၢးဘှီက့ၤထီၣ်က့ၤဝဲတိၤ ဒီးဒ်သိးကဟဲထီၣ်ဝဲဒီးသုးကါသ့ၣ်တဖၣ်ကလံၣ်လူၤကန့ၢ်ဝဲအဂီၢ်န့ၣ်လီၤ. KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤနုာ်လီၤခးဝဲသ့ၣ်ဖဲ လါအ့ဖြ့ၣ် 13 သီအနံၤန့ၣ် ဖဲကီးနွဲၣ်သဝီပူၤတဝီ, ဒီးခးဝဲသ့ၣ်လၢအ့ရှါကျဲမုၢ်ဖီခိၣ်တဝီ, ဒီးလဲၤကွံာ်လီၤအဝဲသ့ၣ်ဒီး drone မ့ၣ်ပိၢ် ခးအဝဲသ့ၣ်ဒီးကျိဖးဒိၣ်ဒီး ဖဲန့ၣ်မီၤစိရိၤသုးသ့ၣ်တဖၣ်သံဝဲအါအါဂီၢ်ဂီၢ်စ့ၢ်ကီး, ဒီးတနီၤဃ့ၢ်ဖျိးက့ၤဝဲအိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် မီၤစိရိၤသ့ၣ်တဖၣ်အံၤန့ၣ် ဂုာ်ကျဲးစၢးဝဲလၢကပိာ်ထီၣ်ဝဲအ့ရှါကျဲမုၢ်ခိၣ်လၢကဟဲထီၣ်ဝဲဆူရၤမတံန့ၣ် ဘၣ်ဆၣ်သနာ်က့ဟဲထီၣ်ဝဲတဖျိဒံးဘၣ်. ဖဲမ့ၢ်ဟးထီၣ်လၢသဝီချၢဆၢကတီၢ်ဆူမဲာ်ညါအံၤန့ၣ် ပှၤတၢ်ပၢၢ်ဆၢသုးတဖၣ်ခိးခးအဝဲသ့ၣ်အဃိ အဝဲသ့ၣ်ဂုာ်လီၤခံဒီး ဆီလီၤဝဲအလီၢ်အကျဲဖဲအဝဲဒၣ်ကီးနွဲၣ်သဝီပူၤန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးတဖၣ်လၢအကဟဲထီၣ်ဝဲအဂီၢ် ခးဝဲကျိဖးဒိၣ်ဝးဝး လၢကျဲမုၢ်ဝးဝးန့ၣ်လီၤ. ဆၢကတီၢ်ခဲအံၤ အဝဲ ဘီၣ်သိၣ်ဝါသုးကျိၤဟ့ၣ်ပလီၢ်ဝဲဒၣ်လၢ ခီပညီ ကၠၢဖၠူစ့ၣ်ကၠီနီၤ ဟ့ၣ်ပလီၢ်ဝဲဒၣ်လၢကမျၢၢ်တဖၣ် မ့ၢ်တန့ၢ်ဘၣ်တၢ်ပျဲလၢတၢ်လီၢ်လၢကဘၣ်လဲၤဝဲဘၣ်န့ၣ် မ့ၢ်တန့ၢ်ဘၣ်တၢ်ပျဲဘၣ်န့ၣ် လ့ၤတက့ၤတဘၣ်လ့ၣ်လိၤက့ၤထီၣ်တဂ့ၤန့ၣ် ပှၤတၢ်ပၢၢ်ဆၢဖိအါဂၤစ့ၢ်ကီးဟ့ၣ်ပလီၢ်ကမျၢၢ်န့ၣ်လီၤ. သုးမီၤစိရိၤတၢ်ခးလီၤကျိဖးဒိၣ်လၢကဟဲထီၣ်ဝဲဆူရၤမတံအဂီၢ် ဟဲထီၣ်ဝဲလၢကျဲကပိာ်ကပၤအံၤ ဖဲအပူၤကွံာ်လါအ့ဖြ့ၣ် 12 သီ ဒီး 12 သီအနံၤန့ၣ် ဟးခးဝဲကျိဖးဒိၣ် ဖဲကီးတရံးဝ့ၢ်ကပၤ ပသ့ၣ်ညါဝဲလၢ ကီးတရံးအကီၢ်ဆၣ်ပူၤလၢပသ့ၣ်ညါလၢ မီၣ်မးသဝီဖဲန့ၣ်မ့ၢ်နီၤ မီၣ်မးသဝီဝဲန့ၣ် ကျိဖးဒိၣ်လီၤတဲာ်ဝဲလၢသဝီပူၤဒီးဘၣ်သံဝဲသဝီပိာ်မုၣ်ဖိတဂၤ ဒီးကမျၢၢ်အဂၤသၢဂၤဘၣ်ဒိဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်လၢကဲထီၣ်သး ခဲမုၢ်ဆိကမိၣ်ခဲဒုး နခါယၤခါသ့နီၤ သနာ်က့ဒုးပတသ့ၣ်ညါဒံးဘၣ်မ့ၢ်နီၤ ကမီၤစိရိၤသုးအီၤဒုးဒွးလၢကဟဲထီၣ်မၤန့ၢ်က့ၤ အဟီၣ်ကဝီၤလၢရၤမတံတီၢ်ပူၤန့ၣ် ရၤမတံ လၢမၠၣ်ဝတံၤန့ၣ်လီၤ. ပကလဲၤပိာ်ထွဲကဒီးတၢ်ကစီၣ်ခံခါတခါ တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤစုဒုၣ်စုတီၤအဖီလာ် လၢအဝဲသ့ၣ် လဲလိာ်က့ၤအမဲာ်ဒီးပျဲဝဲဒၣ်လၢအမ့ၢ်ဝဲ BGF ဆီတလဲက့ၤဖံးဘၣ်ခိၣ်လၢ KNA လဲလိာ်က့ၤအမံၤတဖုအံၤန့ၣ် တၢ်ဂ့ၢ်တၢ်ကျိၤလၢအလဲၤဆှၢန့ၢ်ဝဲသုးမီၤစိရိၤ 275 တၢ်အီၣ်တၢ်အီန့ၣ်လီၤ. ရၤမတံဝ့ၢ်သုးမီၤစိရိၤ ခလရ 275 အသုးကလၢၤအံၤ အိၣ်ဝဲဒၣ်ဖဲ ရၤမတံ သုးကလၢၤအံၤ အဝဲသုးကလၢၤအံၤ ခီဖျိလၢဘၣ်တၢ်ထီၣ်မၤန့ၢ်ဝံၤအလီၢ်ခံ သုးမီၤစိရိၤ အပှၤလၢအဃ့ၢ်ဝဲဒၣ်ဖဲရၤမတံဝ့ၢ်တိၤနီၣ်ဂံၢ်ခံအကပၤတဖၣ်န့ၣ် BGF KNA လၢ လဲၤဆှၢန့ၢ်အဝဲသ့ၣ်တၢ်အီၣ်တၢ်အီအဂီၢ်န့ၣ် ဟီၣ်ကဝီၤပှၤထံၣ်ထွဲတၢ်တဖၣ်စံးဝဲအါဂၤန့ၣ်လီၤ. သုးမီၤစိရိၤအသုးတဖၣ်အံၤ ဖဲအဝဲသ့ၣ်ဂုၤက့ၤအခံ ဃ့ၢ်အိၣ်ဝဲဒၣ်ဖဲ တိၤခီၣ်ထံးအခါန့ၣ် ပာ်ဝဲထဲတၢ်စုကဝဲၤဒီး အပှၤဘၣ်ဒိသ့ၣ်တဖၣ်လီၤ. ပှၤကညီနီၣ်ဂံၢ်ကအိၣ်လၢအကယၤဘျဲၣ်တုၤ 200 ဃၣ်ဃၣ်လီၤ. တၢ်အီၣ်တၢ်အီမနုၤမးတပာ်ဘၣ်. ဘၣ်ဆၣ်သနာ်က့ ပှၤသ့ၣ်တဖၣ်အံၤ အဝဲသ့ၣ်န့ၢ်ဘၣ်တၢ်အီၣ်တၢ်အီန့ၣ် လၢကျဲဒ်လဲၣ်န့ၣ် ခီဖျိလၢသဝီဖိသ့ၣ်တဖၣ်ထံၣ်ထွဲဝဲလၢ BGF လဲၤဆှၢန့ၢ်အဝဲသ့ၣ်တၢ်အီၣ်တၢ်အီလၢလၢပှဲၤပှဲၤ ဒီးကမျၢၢ်ဖိသ့ၣ်တဖၣ်တဲဘူးဝဲတဘူၣ်နီတဂၤဘၣ်န့ၣ်လီၤ. စးထီၣ်ဖဲ KNLA KNDO PDF ထီၣ်မၤန့ၢ်ဝဲဒၣ် ရၤမတံဝ့ၢ် ခလရ 275 အသုးကလၢၤဝံၤအလီၢ်ခံန့ၣ် BGF ဒီး BGF လၢကိးလီၤသးလၢ KNA ဒီး PC တဖၣ် ဟဲပၢၢ်ထီၣ်ဝဲသတူၢ်ကလာ်ဒီး ဟးဆှၣ်ဝ့ၤဝီၤတၢ်ဖဲဝ့ၢ်ပူၤ ဒီးဟ့ၣ်ဂုာ်ကျဲးစၢးဟံးန့ၢ်ဝဲတၢ်ဘံၣ်တၢ်ဘၢလၢမီၤစိရိၤတၢ်သူၣ်ထီၣ်သ့ၣ်တဖၣ်ဝံၤအလီၢ်ခံ အဝဲလၢတၢ်ဂ့ၢ်ဝဲဝဲအံၤအဖီခိၣ်န့ၣ် ကမျၢၢ်သ့ၣ်တဖၣ်ကွၢ်ဝဲဒၣ်တသးလီၤပလူၤဝဲဘၣ်အိၣ်ဝဲဒၣ်အါဂၤန့ၣ်လီၤ. ပှၤဂ့ၢ်ဖိတဂၤ တဘၣ်သးဝဲဘၣ်န့ၣ် ပာ်ဖျါဝဲစ့ၢ်ကီးန့ၣ်လီၤ. အါန့ၢ်အန့ၣ်န့ၣ် ရၤမတံသုးမီၤစိရိၤ ခလရ 275 အသုးကလၢၤ သုးကလၢၤအဂ့ၢ် အသုးကလၢၤဖဲအဃၣ်ကွံာ်အသးအခါန့ၣ် အကျါန့ၣ် ဖဲအဝဲသ့ၣ်သုးက့ၤအသးပၣ်ဃုာ်ဝဲဒီးတၢ်မၤလွံၢ်လွံၢ်အဒုးယၤခိၣ်န့ၣ် ပသ့ၣ်ညါဘၣ်အါတက့ၢ်လၢပှၤကမျၢၢ်သ့ၣ်တဖၣ်ထံၣ်ထွဲပှၤအါဂၤသ့ၣ်ညါဝဲလၢ BGF KNLA အဝဲဟီၣ်ကဝီၤခံအဒုးယၤခိၣ် အဝဲတ့ၢ်ဝ့န့ၣ် က့ၤပာ်ခူသူၣ်ဝဲလၢအဟံၣ်ဖဲရွှေကုက္ကိုဝံၤဒီး ဆၢကတီၢ်ခဲခဲအံၤန့ၣ် ပှၤတၢ်ကစီၣ်တနီၤသ့ၣ်ညါဝဲဒၣ်လၢ အဘၣ်တၢ်ဆှၢလီၤက့ၤသုးမီၤစိရိၤဒုးယၤခိၣ်တၢ်မၤလွံၢ်လွံၢ်တဂၤအံၤ တုၤဝဲဒၣ်ဆူကီးတရံး ကိးဒၣ်ယ့လဲၣ်ကၠိဟီၣ်ကဝီၤလံ. ဘၣ်ဆၣ်သနာ်က့ တၢ်လူၤဃိထံဒံးတၢ်ဂ့ၢ်တၢ်ကျိၤအံၤအဖၢမုၢ်တလီၤတံၢ်ဒံးဘၣ်န့ၣ် တၢ်ကစီၣ်တနီၤပာ်ဂၢၢ်ပာ်ကျၢၤဝဲတသ့ဒံးဘၣ်န့ၣ်လီၤ. ခီပညီန့ၣ် အဝဲတၢ်မၤလွံၢ်လွံၢ်ခိၣ်အမ့ၢ်ပှၤဆှၢလီၤတဆှၢလီၤမ့ၢ်နီၤ အိၣ်ခိးဝဲလၢ စ့ၢ်ကီးဟဲမ့ၢ်တုၤဒီး ခီပညီဖဲန့ၣ်ဒီး ပှၤမ့ၢ်ပျၢ်ဒီး အဝဲသ့ၣ်မ့ၢ်ဘၣ်ဟဲက့ၤဟံး ဟီၣ်ကဝီၤမ့ၢ်န့ၢ်ကဟံးကဒါမ့ၢ်နီၤ ခဲဒ်အပှၤသ့ၣ်တဖၣ်ဒီး ဘၣ်တၢ်လဲၤဒုးအီၣ်ဒုးအီဒီး ယိၤဒုးတဟဲဒုးအီၣ်ဒုးအီဘၣ်နီၤ ကမျၢၢ်တလဲၤဒုးအီၣ်ဒုးအီဘၣ် အိၣ်ဝဲဒၣ်လၢမီၤစိရိၤ ပှၤမၤတၢ်လၢရူလၢတ့လၢ ခီပညီအိၣ်ဒံးဒီဒူၣ်န့ၣ်မ့ၢ်နီၤ ဒီးမ့ၢ်ဝံၤဒံးဝ့ၢ်ပူၤန့ၣ် လၢခီပညီပသ့ၣ်ညါလၢ အဝဲ BGF ဟံးန့ၢ်အီၤတၢ်ဘံၣ်တၢ်ဘၢသ့ၣ်တဖၣ် တၢၣ်ပီၣ်တၢၣ်ပီသးဒီး BGF လဲၤဆှၢန့ၢ်ဝဲတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. Okay ပကလဲၤကဒီးတၢ်ကစီၣ်သၢခါတခါ ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် လၢယိၤဒိၣ်ကီၢ်စဲၣ်ကလံၤစိးတကပၤမ့ၢ်နီၤ ပသ့ၣ်ညါလၢ KIA ဒီး TNLA တၢ်ဘၣ်သဘံၣ်သဘုၣ်အိၣ်ထီၣ်မ့ၢ်နီၤ တၢ်ကစီၣ်န့ၣ်ကွဲးဒီးဝဲဒ်မ့ၢ်နီၤ ကိခၣ်ဟီၣ်ကဝီၤပူၤနီၤ KIO KIA လၢမ့ၢ်ဝဲကချ့ၣ်တၢ်သဘျ့ကရၢ ကချ့ၣ်တၢ်သဘျ့သုးမုၢ်ဒိၣ် အကရူၢ်တဖၣ် တၢ်ကဘၣ်ပာ်တ့ၢ်ကွံာ် တၢ်ဘၣ်အရူအတ့သ့ၣ်တဖၣ်န့ၣ် ကဘၣ်တၢ်ပာ်တ့ၢ်ကွံာ်ဒီး ခဲမုၢ်ဆ့ၣ်လါအ့ဖြ့ၣ် 15 သီ 2024 အနံၤန့ၣ် ကဘၣ်ဟးထီၣ်ကွံာ်ဝဲခဲလၢာ်န့ၣ်လီၤ. ယိၤဒိၣ်ကီၢ်စဲၣ်ကလံၤစိးတကပၤ လၢပသ့ၣ်ညါလၢကိခၣ်အကီၢ်ဆၣ်ဟီၣ်ကဝီၤပူၤန့ၣ် ကချ့ၣ်တၢ်သဘျ့ကရၢ လၢအမ့ၢ်ဝဲ KIO ကချ့ၣ်သုးမုၢ်ဒိၣ် KIA အတၢ်ရ့လိာ်မုာ်လိာ် အဝဲၤဒၢး ဒီးအဝဲၤဒၢးအံၤ KIA အသုးဖိဖဲန့ၣ်တဖၣ်စးထီၣ် လါအ့ဖြ့ၣ် 15 သီ 2024 န့ၣ် ကဘၣ်ပာ်တ့ၢ်ကွံာ်ဝဲအဝဲၤဒၢးအလီၢ်ဒီး အဝဲကမ့ၢ်ဝဲလီၢ်ခံကတၢၢ်တနံၤ ကဘၣ်ဟးထီၣ်က့ၤလၢဟီၣ်ကဝီၤဖဲန့ၣ်ခဲလၢာ်န့ၣ် TNLA အသုးတဖၣ်ဟဲတဲဝဲသ့ၣ်န့ၣ် KIA သုးဖိတဂၤစံးဝဲဒၣ်န့ၣ်လီၤ. တၢ်ဂ့ၢ်ကဲထီၣ်သးဖဲလါအ့ဖြ့ၣ်အသီ 10 2024 နံၣ်အခါန့ၣ် လါအ့ဖြ့ၣ်သီ 10 န့ၣ် TNLA သုးခိၣ်လၢပကိးလၢ ဘိၣ်ရွှ့ဒီး ဒီးဟီၣ်ကဝီၤသဝီကရူၢ်ခိၣ်ခံဂၤ ဟဲတုၤဝဲလၢ KIA တၢ်ရ့လိာ်မုာ်လိာ်ဝဲၤဒၢးဖဲ ကိခၣ်ဒီးတဲဝဲဒၣ်လၢအဝဲသ့ၣ် ဟ့ၣ်ပလီၢ်ဝဲကချ့ၣ်သုးတဖၣ်လၢ နသုကဘၣ်ထုးလီၤက့ၤကချ့ၣ်အနီၣ်တယၢ် ဖဲရူကရၢၢ်ပူၤဝံၤဒီး တၢ်ဂ့ၢ်အံၤ ပသ့ၣ်ညါလၢ The Kachin State Standard Media ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. မၤကဒီးဖဲလါအ့ဖြ့ၣ် 12 သီ 2024 အနံၤန့ၣ် TNLA သုးရ့ၣ်နီၣ်ဂံၢ် 355 ဒီးသုးရ့ၣ်နီၣ်ဂံၢ် 223 မ့မ့ၢ်လၢသုးရ့ၣ်နီၣ်ဂံၢ် 335 အသုးရ့ၣ်ခိၣ်လၢအမ့ၢ်ဝဲ ဘိၣ်သါအီၤ ဒီးအဝဲ 223 သုးရ့ၣ်ခိၣ်မ့ၢ်လၢ ဘိၣ်အီၤ ကိးဒၣ် ဘိၣ်အဲၣ်နၤ ဘိၣ်အဲၣ်နၤန့ၣ် အဝဲသ့ၣ်ခံဂၤ ဒီးအသုးဖိတဖၣ်ဟဲဟ့ၣ်ပလီၢ်ဒီးဝဲ ကချ့ၣ်သုးဖဲန့ၣ်ဒီးတဲဝဲလၢ လါအ့ဖြ့ၣ် 15 သီ 2024 အနံၤန့ၣ် သုကဘၣ်ဟးထီၣ်ကွံာ်လၢဟီၣ်ကဝီၤဖဲန့ၣ်ဒီး ခဲလၢာ်ခဲဆ့ဒီးပာ်တ့ၢ်က့ၤသုရူသုတ့သ့ၣ်တဖၣ် သုအိၣ်ဖဲတသ့လၢၤဘၣ်န့ၣ် ဟဲတဲပလီၢ်ဝဲလီၤ. ဘၣ်ဃးဒီး TNLA ဟ့ၣ်ပလီၢ်တၢ်ဂ့ၢ်အံၤ ကချ့ၣ်တပၤပာ်ဖျါထီၣ်ကွံာ်ဝဲလၢ ပတထုးက့ၤပသုးဘၣ်ဒီး ပဟးထီၣ်တကဲဘၣ်န့ၣ်လီၤ. KIA တကပၤစံးဆၢက့ၤဝဲဒ်န့ၣ်လီၤ. လၢတၢ်ဂ့ၢ်မနုၤအဃိလဲၣ် လၢအဝဲသ့ၣ်တဟးထီၣ်ဘၣ်န့ၣ် တၢ်တဲလီၤတံၢ်ဝဲတတဲဆၢဝဲနီတမံၤဘၣ်န့ၣ်လီၤ. ဘၣ်ဃးဒီး KIA အရူဘၣ်တၢ်မၢသုးက့ၤအသးဒီးဟးထီၣ်က့ၤလၢ ဟးထီၣ်က့ၤန့ၣ် မ့ၢ် TNLA အခိၣ်အနၢ်တဖၣ်အတၢ်နဲၣ်လီၤတခီဧါန့ၣ် တၢ်တသ့ၣ်ညါလီၤတံၢ်ဘၣ်နီၤ. KIA တကပၤစံးဝဲလၢ TNLA အခိၣ်အနၢ် ကနဲၣ်လီၤဒုးကဲထီၣ်အသးဒုးတသ့ဘၣ်. သုးမီၤစိရိၤအသုးလၢအအိၣ်ဖဲကိခၣ်ဝ့ၢ်တဖၣ်န့ၣ် TNLA ထီၣ်မၤန့ၢ်ဝဲ စခါတဖၣ်ဝံၤ ဒီးပၢဝဲဟီၣ်ကဝီၤသ့ၣ်တဖၣ်န့ၣ်နာ်က့နီၤ ကိခၣ်ကီၢ်ဆၣ်လၢကိးဒၣ် နၢဖဲး အဝဲသုးမီၤစိရိၤသုးကလၢၤတကပၤနာ်က့သ့ၣ်ဂ့ၤ KIA ထီၣ်မၤန့ၢ်ဝဲဟီၣ်ကဝီၤသ့ၣ်တဖၣ်စ့ၢ်ကီးန့ၣ်လီၤ. KIO ကချ့ၣ်တၢ်သဘျ့အပှၤပၢၤလီၢ်ဆ့ၣ်နီၤ ကိးဒၣ်လၢ အ့ဘၣ်လၣ် အဝဲ အ့ဘၣ်လၣ်န့ၣ် တကပၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤတၢ်ပၢၢ်ဆၢဖိကဒဲကဒဲ တၢ်ကဘၣ်ဒုးအိၣ်ထီၣ်တၢ်ဒုး ဒီးတၢ်ခးလိာ်သးန့ၣ် တၢ်တသးလီၤပလိာ်စ့ၢ်ကီးဘၣ်, ဒီးတၢ်တဆၢမုၢ်လၢ်စ့ၢ်ကီးဘၣ်န့ၣ်လီၤ. ပကကွၢ်က့ၤခါလၢကဟဲ ပကပာ်တ့ၢ်က့ၤတၢ်စံၣ်စိၤတဲစိၤလၢအဂ့ၤကတၢၢ်ဒီး ပကတဲတၢၣ်ပီၣ်တၢၣ်ပီဘှါစဲက့ၤတၢ်ဂ့ၢ်အံၤလၢအဂ့ၤကတၢၢ်န့ၣ် ပသးလီၤပလိာ်ဃုာ်ဒ်န့ၣ်န့ၣ်လီၤ. KIO, KIA, PSLF ဒီး TNLA သိၣ်မှံၤသုး သူၣ်ထီၣ်တ့ၢ်ဝဲတၢ်ရ့လိာ်မုာ်လိာ်လၢယိၤဒိၣ်ကီၢ်စဲၣ်ပူၤ တၢ်ရ့လိာ်မုာ်လိာ်အဝဲဒၣ်အံၤန့ၣ် အအိၣ်ဘၣ်ဆၣ်သနာ်က့ ဆၢကတီၢ်ခဲ ယိၤဒိၣ်ကီၢ်စဲၣ်ကလံၤစိးတကပၤန့ၣ် တၢ်သဘံၣ်သဘုၣ်လၢပှၤဖီၣ်စုကဝဲၤအိၣ်ဒံးဝဲအါဖုစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢ ကခ့ၣ်တကပၤ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢကဲထီၣ်သးလၢတလၢၤကီၢ်စဲၣ် ပသ့ၣ်ညါဝဲလၢတလၢၤကီၢ်စဲၣ်ဒီးကညီကီၢ်စဲၣ်အဆၢ ဖဲကၠၣ်မံၤညီကီၢ်ဆၣ်မ့ၢ်နီၤ သီခါတပၤဘၣ်တၢ်ခးသံအီၤလၢ sniper နီၤ. အဝဲတၢ်ကဲထီၣ်သးန့ၣ်မ့ၢ်ဝဲဒၣ်လါအ့ဖြ့ၣ် 14 သီ 2024 အနံၤ တလၢၤကီၢ်စဲၣ်နီၤ ကၠၣ်မံၤညီကီၢ်ဆၣ်နီၤ ဖဲသၣ်ကလီၢ်သဝီသီခါလၢအအီၣ်ဖၠၣ်ဖဲန့ၣ်တပၤန့ၣ် အဝဲဒၣ်ခီပညီသီခါလၢပၢဖၠၣ်မ့ၢ်နီၤ ကၠီထၢၣ် အဝဲစံးဒီးမ့ၢ်နီၤ ကဲဝဲဒၣ်နီၤ ဒီးသုးမီၤစိရိၤခးဝဲဒီး sniper အဃိ ပၠးလိၣ်ဒီမူသံဝဲဒၣ်တဘျီဃီန့ၣ်လီၤ. ခီပညီ သံဝဲဒၣ်တဘျီဃီန့ၣ်လီၤ. ပၠးလိၣ်ဒီမူဒီး ပမ့ၢ်တဲလၢပာ်လံကျိာ်မ့ၢ်နီၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအ့ဖြ့ၣ် 14 သီ 2024 မုၢ်ဃ့ၢ်လီၤအဆၢကတီၢ်န့ၣ်နီၤ ဖဲအဝဲသၣ်ကလီၢ်သဝီပူၤသီခါအီၣ်ဖၠၣ်တပၤအံၤ ဖဲအဝဲလဲၤဝဲဒၣ်လၢနီၤ အဝဲဒၣ် တၢ်လီၢ်အဂၤလၢဘၣ်တၢ်ဖံးအီၣ်စိဖဲမုၢ်ထူၣ်စိနီၤ ကဘၣ်ဖဲ 10 နၣ်ရံၣ်တၢ်လၢ ဒီးဝဲပတဲတုၤလၢမုၢ်ဃ့ၢ်လီၤဒ်န့ၣ် 12 နၣ်ရံၣ်တချုးဒိဘၣ်န့ၣ် သီခါန့ၣ် အီၣ်တၢ်သံအကါတန့ၢ်လၢၤဘၣ်မ့ၢ်နီၤ ဘၣ်အီၣ်က့ၤတၢ်ထံတၢ်နိဒ်န့ၣ် မ့မ့ၢ်သီခါလၢမိၢ်နီၢ်န့ၣ်မ့ၢ်နီၤ ဒ်န့ၣ် ဖဲန့ၣ်ဒီးအဝဲလဲၤအီၣ်စိလဲၤဆၢစိခီပညီန့ၣ် လဲၤဝဲဒၣ်လဲၤဆိၣ်ဂ့ၤဆိၣ်ဝါတၢ်အီၣ်သ့ၣ်တဖၣ်မ့ၢ်နီၤ ကိးဝဲဒၣ်လၢ စိဘိမ့ၢ်နီၤ လဲၤဝဲဖဲန့ၣ်ဝံၤဒီး ဟဲက့ၤဖဲမုၢ်ဃ့ၢ်လီၤဆၢကတီၢ်ခါန့ၣ် ဟဲက့ၤတုၤဝဲဒၣ်ဖဲတယါနၣ်သဝီဒီး သၣ်ကလီၢ်သဝီဘၢၣ်စၢၤ သိလ့ၣ်အကျဲမုၢ်ခိၣ်ဖဲန့ၣ် သုးမီၤစိရိၤသုးသ့ၣ်တဖၣ်ခးအီၤဒီး sniper ဒီးကျိချံန့ၣ် ဘၣ်တပျးဝဲဒၣ်ပှၤနီၣ်သိလ့ၣ်ကစၢ်ဒီးဘၣ်ဝဲသီခါလိၤလိၤအဃိဒီး သီခါန့ၣ်သံဝဲဒၣ်ဖဲန့ၣ်တဘျီဃီန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသီခါအံၤန့ၣ် ကဘၣ်တၢ်ကုၢ်ထီၣ်က့ၤအီၤဖဲ တဲဝဲဒၣ်လၢ ဖဲကၠၣ်မံၤညီကီၢ်ဆၣ် ဘၣ်တၢ်ကုၢ်ထီၣ်အီၤဖဲကိးဒၣ်လၢ အဝဲဒၣ် အလၣ်ကိသဝီဖဲန့ၣ် တၢ်ကကုၢ်ထီၣ်က့ၤအီၤဖဲန့ၣ်န့ၣ်လီၤ. အဝဲန့ၣ် ခီဖျိလၢသီခါတဖၣ်အံၤန့ၣ် အဝဲ အလ့ၣ်လိၤက့ၤထီၣ်ဖဲန့ၣ် မီၤစိရိၤသုးန့ၣ် ကွၢ်ဝဲဒၣ်တလိၤဘၣ်မဲာ်ဘၣ်မ့ၢ်နီၤ ခီဖျိလၢတၢ်အိၣ်သးတမံၤမံၤအဖီခိၣ်ဒီး ခးသံအသီခါန့ၣ်လီၤ. တၢ်ဂ့ၢ်ကဲထီၣ်သးအဝဲန့ၣ်တလၢၤကီၢ်စဲၣ်ဒီး ကညီကီၢ်စဲၣ်ဘၢၣ်စၢၤလၢကၠၣ်မံၤညီကီၢ်ဆၣ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲးမ့ၢ်နီၤ တၢ်ကစီၣ်လီၤတံၢ်လၢ တၢ်ကစီၣ်လၢအဂ့ၤဂီၤဂၤသ့ၣ်တဖၣ် မ့ၢ်စဲးပာ်ဖျါကဒီးသးလၢခဲမဟါဒီး ကစဲးကွၢ်တၢ်အိၣ်သးဒံးလီၤ. ခဲအံၤဒီး တၢ်လီၢ်ဟီၣ်ကဝီၤ ဒီးပမ့ၢ်ကွၢ်ကဒါလၢဖၣ်ပူၣ်တပၤနာ်က့သ့ၣ် တၢ်ဒုးတၢ်ယၤတဝံၤဒံးဘၣ် ဒီးတၢ်အိၣ်သးခဲခဲအံၤ တၢ်ကစီၣ်လၢတပၤတဟးထီၣ်ဒံးနီတမံၤအဃိသတးဒီး တၢ်ကစီၣ်န့ၣ်ဟးထီၣ်အိၣ်လၢ တံၤဖိသကိးဖိမုၢ်ဂၢ်ဖါတံၢ်လၢဆှၢဝဲလၢကလံၤကျါ ဘၣ်ဆၣ်သနာ်က့န့ၣ် တၢ်ကစီၣ်သ့ၣ်တဖၣ်ဒ်န့ၣ် ပကဘၣ်ကွၢ်လၢဟဲခီဖျိက့ၤသးလၢပဝဲမူဘၣ်ဒါသ့ၣ်တဖၣ်ကဘၣ်ရဲၣ်လီၤကျဲၤလီၤဝဲအဃိန့ၣ် ပတဲဘၣ်သးပဆၢတဲာ်ဘၣ်သးတသ့စ့ၢ်ကီးဘၣ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.